ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအ့ဖြ့ၣ်ထီၣ် 18 သီနီၤ 2024 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲသၢထံၣ်နီၤ. တၢတထံၣ်န့ၣ်မ့ၢ်ဝဲဒၣ်ဖဲ တနံၤညါနီၤ ဖဲကီးတရံးဝ့ၢ်န့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်နီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် သူဝဲဒၣ် ကဘီယူၤသ့ၣ်တဖၣ်တၢၤလီၤမ့ၣ်ပိၢ်လၢအစုၣ်အပျၢ်အိၣ်နီၤ. ကျိဖးဒိၣ်သ့ၣ်တဖၣ်န့ၣ် ခးဝဲလၢ ကျိဆၣ်လၢအစုၣ်အိၣ်နီၤ. တၢ်ကစီၣ်ပာ်ဖျါနီၤ. ဒီးခံထံၣ်တထံၣ်မ့ၢ်လၢ ဒုၣ်ဒါသုးမီၤစိရိၤ အောင်ဇေယျ အသုးကျိၤနီၤ အသုးခိၣ်သုးနၢ်သ့ၣ်တဖၣ်မၤဝဲတၢ်အိၣ်ဖှိၣ်ဆၢကတီၢ်အခါန့ၣ် တၢ်လၢနုာ်လီၤခးအီၤဒီး kamikaze drone နီၤ. ဒီးအသုးခိၣ်အနၢ်န့ၣ် သံဝဲဒၣ်ဃုဂၤ တၢ်ကစီၣ်ပာ်ဖျါနီၤ. အဝဲဒၣ်တၢ်ဘျးဖးခဲဒၢာ်လံနီၤ. ဒီးသၢခါတခါန့ၣ်မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤန့ၣ် ဒ်ကန့ၢ်ဘၣ်က့ၤဝဲဒၣ် အမြဝတီနီၤ သူဝဲဒၣ်ကလံၤတၢ်ဒုးဆူၣ်ဆူၣ်ကလဲာ်နီၤ. တၢ်ကစီၣ်ပာ်ဖျါသ့ၣ်တဖၣ်န့ၣ်လီၤ. တဲဝဲဒၣ်ကီးတရံးဝ့ၢ်ဖီခိၣ်န့ၣ် ဖဲတနံၤညါ တၢ်ဒုးကဲထီၣ်ဆူၣ်ဆူၣ်ကလဲာ်, ဒုၣ်ဒါသုးမီၤစိရိၤသူဝဲဒၣ် ကျိဆၣ်လၢအစုၣ်အိၣ်မးနီၤ, တၢၤလီၤမ့ၣ်ပိၢ်သ့ၣ်တဖၣ် တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ် ဖဲကီးတရံးဝ့ၢ်အဖီခိၣ်ဖဲတနံၤညါအံၤနီၤ, ဖဲမုၢ်ထူၣ်ထီၣ် 11 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်ဒီးနီၤ, ဒုၣ်ဒါသုးမီၤစိရိၤတကပၤန့ၣ် သူဝဲဒၣ်ကျိချံပှၤသၣ်လၢအစုၣ်အိၣ်ပျၢ်အိၣ်သ့ၣ်န့ၣ် ခးလီၤဝဲဒၣ်နီၤ. အိၣ်ဝဲဒၣ်ဂ့ၤန့ၣ် ပဝဲဒၣ် ဘီၣ်သိၣ်ဝါသုးကျိၤကဘၣ်တိသဂၢၢ်ဝဲဘၣ်နီၤ, ဒီးဘီၣ်သိၣ်ဝါသုးကျိၤ သုးကျိၤခိၣ်မ့ၢ်လၢ သုးခိၣ်ဒိၣ်ကၠီၤဟဲနီၤ စံးဝဲဒၣ်န့ၣ်လီၤနီၤ. ဖဲတနံၤညါ လါအ့ဖြ့ၣ် 18 သီ ဂီၤခီ 10 နၣ်ရံၣ်အဆၢကတီၢ် တုၤလၢမုၢ်ဟါလီၤ 4 နၣ်ရံၣ်အဆၢကတီၢ်န့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်ဒီးနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် သ့ၣ်ညါဘၣ်လၢအတၢ်သံဝဲအဂၤ 35 ဃးနီၤ, ဒီးလၢပဝဲဒၣ်တၢ်ပၢဆှၢကရူၢ်တကပၤန့ၣ်က့န့ၣ် လုၢ်ထီၣ်သးမုၢ်ထံကပီၤကလုၢ်အိၣ်ဝဲတဂၤနီၤ, ဒီးဘၣ်ဒိဝဲဒၣ်လွံၢ်ဂၤအိၣ်ဝဲဒၣ်န့ၣ် သုးခိၣ်ဒိၣ်ကၠီၤဟဲစံးဝဲဒၣ်န့ၣ်လီၤနီၤ. ကီးတရံးဝ့ၢ်လၢ ကလံၤစိးတပၤနီၤ, အဝဲဒၣ်ဘီၣ်သိၣ်ဝါသုးကျိၤအိၣ်ဆီလီၤသးဖဲန့ၣ်ဒီး ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ်ဒီးဘၣ်တိသဂၢၢ်လိာ်သး တၢ်ဒုးကဲထီၣ်ဝဲဒၣ် ဆူၣ်ဆူၣ်ကလဲာ်အိၣ်ဝဲဒၣ်ဒီး ဆၢကတီၢ်ခဲအံၤန့ၣ် ဒုၣ်ဒါသုးမီၤစိရိၤဃီန့ၣ် သူဝဲဒၣ် အကဘီယူၤဒုးသုးသ့ၣ်တဖၣ်န့ၣ် ခးလီၤဝဲကျိဖးဒိၣ်လၢအစုၣ်အိၣ်ပျၢ်အိၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးဘီၣ်သိၣ်ဝါသုးကျိၤ သုးသိၣ်ဒူသ့ၣ်တဖၣ်နာ်က့န့ၣ် ခီဖျိလၢဒုၣ်ဒါသုးမီၤစိရိၤခးလီၤဝဲဒၣ် ကျိဆၣ်လၢအစုၣ်အိၣ်ပျၢ်မးနီၤ, ကန့ၣ်အဃိန့ၣ် ပှၤသုးဖိတနီၤန့ၣ် တၢ်မူၤဝဲဒၣ်လီၤဃံၤဝဲအိၣ်စ့ၢ်နီၤ, ဒီးတနီၤနီၤန့ၣ်ဝဲဒၣ်ဘိးဝဲဒၣ်အိၣ်က့နီၤ, ကန့ၣ်အဃိဒီးပှၤသုးဖိလၢဘၣ်ဒိဘၣ်ထံး လၢအဝဲဒၣ်တၢ်စုၣ်တၢ်ပျၢ်သ့ၣ်တဖၣ်နီၤ, ခီပညီအမူၤသ့ၣ်တဖၣ်နီၤ, ဒီးလၢအဘၣ်ဒိဝဲဒၣ်လၢ အဘိးသ့ၣ်တဖၣ်မးနီၤ, သ့ၣ်တဖၣ်န့ၣ် ပှၤဆှၢက့ၤလၢတၢ်လီၢ်ခံလံန့ၣ် သုးခိၣ်ဒိၣ်ကၠီၤဟဲစံးဝဲအါထီၣ်ဝဲဒၣ်န့ၣ်လီၤနီၤ. ဖဲကီးတရံးဝ့ၢ်ဖီခိၣ်န့ၣ် ဒီးလၢအဘူးလိာ်သးဒီးတၢ်ဃိၣ်တၢ်ဃၢၤသ့ၣ်တဖၣ်နီၤ, တၢ်ဒုးကဲထီၣ်ဝဲဒၣ် အိၣ်ဝဲဒၣ်စ့ၢ်ကီးဒီးနီၤ, အဝဲဒၣ်စဲးတဲပၠးဘၣ်န့ၣ်လီၤနီၤ. ဒ်န့ၣ်အသိးဝဲဒၣ် လၢတၢ်ဒုးကဲထီၣ်ဆူၣ်ဆူၣ်ကလဲာ်အဖီခိၣ်န့ၣ် ပဝဲဒၣ် အဝဲဒၣ် ပဝဲဒၣ်သုးမုၢ်သံၣ်ဘိတဖၣ်န့ၣ် တၢ်လိၣ်ဘၣ်န့ၣ် မ့ၢ်လၢကျိချံပှၤသၣ်မးနီၤ, အိၣ်ဝဲဒၣ်ဂ့ၤန့ၣ်နီၤ, ဃ့ကညးတၢ်ဝဲလၢကမျၢၢ်ထံဖိကီၢ်ဖိသ့ၣ် မ့ၢ်မၤစၢၤဘၣ်လၢက့ၤတက့ၢ်န့ၣ်နီၤ, သုးခိၣ်ဒိၣ်ကၠီၤဟဲစံးအါထီၣ်ဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤအသုးခိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢသုးခိၣ်ဒိၣ်စိဝ့မးနီၤ, အဝဲဒၣ်တီခိၣ်ရိၣ်မဲဒၣ်ဖီၣ်ဝဲအပျံၤလၢမၤတၢ်ထီၣ်ဒုးကိးလၢ အောင်ဇေယျ တၢ်ဒုးအံၤမးနီၤ. တၢ်လၢ အောင်ဇေယျ န့ၣ် ဟံးမ့ၢ်တၢ်ဒုးအမံၤန့ၣ် လၢပူၤတံၢ်လၢညါ အောင်ဇေယျ သုးကျိၤန့ၣ် ဟဲထီၣ်ဒုးဝဲဒၣ်ကီၢ်ကၠီၣ်တဲၣ်ဆၢကတီၢ်မးနီၤ. အဝဲဒၣ် ဟဲထီၣ်ဒုးဝဲဖဲန့ၣ်ဆၢကတီၢ်န့ၣ် ဟဲဒုးဝဲလၢ ဝ့ၢ်ညဒိလီၤညါဘၣ်, ဖဲန့ၣ်အခါန့ၣ်နီၤ, အဟဲထီၣ်ဒုးဝဲ အဝဲဒၣ်ကီၢ်ကၠီၣ်တဲၣ်န့ၣ် အတၢ်နၢၤဝဲနီၤ, အခီပညီအလောင်းဘုရား မင်းတရား အဝဲဒၣ်တၢ်ကျါသ့ၣ်တဖၣ်န့ၣ်နီၤ, ဟဲဒုးဝဲဒၣ်ကီၢ်ကၠီၣ်တဲၣ်န့ၣ် အတၢ်နၢၤမးနီၤ, အတၢ်ဒုးမံၤခါန့ၣ် ခါန့ၣ်သူဝဲဒၣ် အောင်ဇေယျ မးနီၤ, တၢ်လၢညါဃီဒီး တၢ်တမံၤလၢနီၤ, တၢ်လၢခဲအံၤတၢ်တမံၤဒီး နပတီၢ်ဒီးတၢ်မတီၢ်ခဲဒီး နကဆိကမိၣ်ကွၢ်နီၤ, လၢညါဃီန့ၣ် ယိၤဒီးကပျံၤဘၣ်ဖုးနၤနီၤ ကီၢ်ကၠီၣ်တဲၣ်နီၤ, နီၢ်ကီၢ်ကၠီၣ်တဲၣ်န့ၣ် လၢပူၤတ့ၢ်ဝဲန့ၣ် တၢ်ပျံၤဝဲဒၣ် ထံၣ်ဘၣ်ဖဲအဝဲဒၣ် အတၢ်ဒုးဒီးအဝဲဒၣ် NDAA မးနီၤ, ဒုးဝဲဒၣ် NDAA ဆၢကတီၢ်လီၤန့ၣ် အစုဝဲတၢ်ဒုးဝဲန့ၣ် NDAA အဃိန့ၣ် ခဲန့ၣ် အတၢ်အိၣ်သးန့ၣ် ကီၢ်ကၠီၣ်တဲၣ်န့ၣ် အတပျံၤနီတစဲးမ့ၢ်တၢ်ကတိၤလၢာ်နီၤ, ကီၢ်ကၠီၣ်တဲၣ်န့ၣ် ကဘီယူၤမ့ၢ်ခးလီၤန့ၣ် တၢ်ထံၣ်ယါမူကအိၣ်န့ၣ်မးစ့ၢ်ကဘီယူၤအဝဲသ့ၣ်န့ၣ် ခးနာ်က့တၢ်န့ၣ် အခးတၢ်လၢဒူရိဖိလၢခူလၢဝ့ၢ်လီၤနီၤ, တမ့ၢ်ခးလၢသုးအပျံၤမးမးနီၤ, ပှၤတပျံၤလီၤဘၣ်မ့ၢ်တၢ်ကတိၤလၢာ်နီၤ. အမၤဝဲတၢ်ထီၣ်ဒုးအဝဲအံၤမးနီၤ, သူဝဲဒၣ်လၢအသုးကျိၤ အတၢ်ထီၣ်ဒုးအမံၤလၢ အောင်ဇေယျ မးနီၤ. ခဲအံၤန့ၣ် ဟဲထီၣ်ဝဲလၢကညီကီၢ်စဲၣ်ဖဲ အ့ရှါကျဲမုၢ်ဖိကျိဒီတကျိၤနီၤ ဖဲကီးတရံး မြဝတီ သ့ၣ်တဖၣ်န့ၣ် အဝဲဒၣ်ဒ်သိးကန့ၢ်ဘၣ်အဃိန့ၣ် စးထီၣ်လၢဒုတိယ အဝဲဒၣ်လါအ့ဖြ့ၣ် 2 နွံတနွံမးနီၤ စးထီၣ်ဝဲလံန့ၣ် မၤတၢ်ထီၣ်ဒုးလီၤနီၤ. ဒီးဒုၣ်ဒါသုးမီၤစိရိၤ တၢ်မၤယဲၢ်ယဲၢ်နီၤ မ့ၢ်လၢခီၣ်ချ့သုးရ့ၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒဲ အသံချပ်ကာကားန့ၣ် ဃိးခိၣ်မးနီၤ, အခဲကါန့ၣ်ဃိးခိၣ်ဒီး ကါလၢအဂုၤအဂၤသပှၢ်ဖှိၣ်ဝဲဒၣ်အိၣ် 22 ခိၣ်န့ၣ်, ကန့ၣ်အဃိန့ၣ် ဟဲထီၣ်ဝဲဒၣ်န့ၣ် ပှၤခးမးနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ပှၤ 500 ဃၣ်ဃၣ်နီၤ, စးထီၣ်မၤတၢ်ဒုး 11 သီ တုၤ 12 သီန့ၣ်, ကန့ၣ်အဃိန့ၣ် ဟဲထီၣ်မၤတၢ်ထီၣ်ဒုးန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ် ပဝဲဒၣ်ပၢဆှၢကရူၢ်သ့ၣ်တဖၣ်န့ၣ် တၢ်ခးအီၤန့ၣ် ဂုၤဝဲလီၢ်ခံအိၣ်ဝဲလံန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီး ပှၤထီၣ်မၤတၢ်ထီၣ်ဒုးန့ၣ် ဖဲ စးထီၣ်ဝဲဖဲလါဖ့ၤ 12 သီန့ၣ် လၢ 13 သီ တၢ်ထီၣ်ဒုးသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤသူဝဲဒၣ် သံချပ်ကာကားနီၤ, မၤဝဲဒီး Cobra သုးကျိၤ အထီၣ်အဃိဒီး တိၢ်ကီၢ်ဒီး Cobra သုးကျိၤ ဒီးတၢ်ခးန့ၣ် အဝဲသ့ၣ်န့ၣ် တိဝဲတၢ်မဲာ်ညါတပၢၢ်ဘၣ်နီၤ. ကန့ၣ်အဃိန့ၣ် ဖဲတၢ်တနံၤညါနီၤ, ဖဲမဟါတနံၤ လါအ့ဖြ့ၣ် 12 သီနီၤ, အဝဲသ့ၣ်မၤဝဲတၢ်အိၣ်ဖှိၣ်အဆၢကတီၢ်နီၤ, တဲဝဲဒၣ်မၤတၢ်အိၣ်ဖှိၣ် တၢ်မၤယဲၢ်ယဲၢ်ခိၣ်နၢ်သ့ၣ်တဖၣ်နီၤ, မၤတၢ်အိၣ်ဖှိၣ်ဝဲလၢ ဒဲပူၤအဆၢကတီၢ်နီၤ, တၢ်လဲၤနုာ်လီၤခးန့ၣ်ဒီး kamikaze drone မးနီၤ, ကန့ၣ်အဃိန့ၣ် တၢ်ဘၣ်ဝဲဒၣ်ဖးခၢၣ်ဒၢၣ်အဃိန့ၣ် သ့ၣ်ညါဘၣ်လၢ ဒုၣ်ဒါသုးမီၤစိရိၤတပၤန့ၣ် တၢ်သံဝဲဒၣ်ဃုဂၤနီၤ. အတၢ်လီၢ်တၢ်ကျဲန့ၣ် ဖဲကညီကီၢ်စဲၣ်ကီးတရံးအဝ့ၢ်လၢထံခံတပၤန့ၣ် ကိးဝဲလၢ ရေကွင်းတောင် နီၤ, ကစၢၢ်လၢ ကစၢၢ်ခံဖျၢၣ်ဘၣ်ဒီးနီၤ, ကစၢၢ်ခံဖျၢၣ် ရေကွင်းတောင် အဂီၤထံးတၢ်, ဒုၣ်ဒါသုးမီၤစိရိၤတၢ်မၤယဲၢ်ယဲၢ် အခိၣ်အနၢ်သ့ၣ်တဖၣ်ဘၣ်လၢမၤဝဲတၢ်အိၣ်ဖှိၣ်ဆၢကတီၢ်နီၤ, ပဝဲဒၣ်ပၢဆှၢကရူၢ်သ့ၣ်တဖၣ် လဲၤနုာ်လီၤခးဒီး kamikaze drone န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤန့ၣ် အကမၤတၢ်ထီၣ်ဒုးကျဲၤထီၣ်သု မြဝတီ တပၤန့ၣ် တၢ်မၤယဲၢ်ယဲၢ်သ့ၣ်တဖၣ်န့ၣ် ပှၤသ့ၣ်ညါဘၣ်လၢတၢ်ဘၣ်ဒိဘၣ်ထံးဒီးအသံဝဲန့ၣ် အိၣ်ဝဲဒၣ်ပှၤကညီခဲလၢာ်န့ၣ် ဃုဂၤမးနီၤ. ကန့ၣ်အဃိန့ၣ် မ့ၢ်အတၢ်ကစီၣ်လၢအမုာ်န့ၣ်လီၤနီၤ. ဒီးအံၤတခါမ့ၢ်လၢ အံၤခါန့ၣ် တၢ်ကစီၣ်ပာ်ဖျါလိၤလိၤဘၣ် ပှၤတၢ်လဲၤခးဒီး kamikaze drone မးနီၤ အဂ့ၢ်အကျိၤနီၤ. တဲဝဲဒၣ် ကညီကီၢ်စဲၣ် မြဝတီ ကညီကီၢ်စဲၣ်ဖဲ မြဝတီ အဝ့ၢ်နီၤ, ဒုၣ်ဒါသုးမီၤစိရိၤမၤတၢ်ထီၣ်ဒုးမ့ၢ်လၢ တၢ်မၤယဲၢ်ယဲၢ်အစုဒုၣ်စုတီၤ တၢ်မၤယဲၢ်ယဲၢ်အခိၣ်အနၢ်သ့ၣ်တဖၣ်နီၤ, မၤဝဲတၢ်အိၣ်ဖှိၣ်ဆၢကတီၢ်န့ၣ် ပှၤလဲၤနုာ်ခး kamikaze drone အဃိန့ၣ် အဝဲဒၣ် drone သုးကရၢသ့ၣ်တဖၣ်တၢ်ကလဲၤခးအဃိန့ၣ် သ့ၣ်ညါဘၣ်လၢအဝဲဒၣ် တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲလါအ့ဖြ့ၣ် 12 သီနီၤ ဖဲဒၣ်ကညီကီၢ်စဲၣ်ကီးတရံး လၢထံခံတပၤဖဲ ရေကွင်းတောင် နီၤ, ဒုၣ်ဒါသုးမီၤစိရိၤတၢ်မၤယဲၢ်ယဲၢ်သ့ၣ်တဖၣ်မၤဝဲတၢ်အိၣ်ဖှိၣ် အတၢ်အိၣ်ဖှိၣ်ဆၢကတီၢ်န့ၣ် ပှၤအိၣ်ဖှိၣ်တၢ်န့ၣ်မ့ၢ်လၢအခိၣ်အနၢ်မးနီၤ, ဆ့ၣ်နီၤအိၣ်ဖှိၣ်အဃိန့ၣ် တၢ်လဲၤခးဒီး kamikaze drone အိၣ်ဝဲဒၣ်န့ၣ် စံးဝဲဒၣ်န့ၣ်လီၤနီၤ. လၢတၢ်မၤယဲၢ်ယဲၢ်သ့ၣ်တဖၣ်န့ၣ် အနီၢ်နီၢ်န့ၣ် ပှၤတၢ်ဝဲသ့ၣ်တကလဲၤခးဝဲန့ၣ် ကခးဟးဝဲဒၣ် အတၢ်မၤယဲၢ်ယဲၢ် အကါသ့ၣ်တဖၣ်မးနီၤ, အထ့ၣ်ကါသ့ၣ်တဖၣ်န့ၣ် ပျဲလီၤဝဲ drone ဘျီန့ၣ် အဝဲဒၣ် drone လဲၤတုၤဝဲဖဲကါဂီၤထံးဘျီန့ၣ် တဲဝဲဒၣ်တထံၣ်လၢ drone လၢၤဘၣ်နီၤ, အစဲးလၢအတၢ် Japan နီၤ, Japan စဲးသ့ၣ်တဖၣ်န့ၣ် အတၢ်ဂ့ၤဘၣ်နီၤနီၤ, ကန့ၣ်အဃိန့ၣ် ကွၢ်က့ၤ drone တဖျါလၢၤဘၣ် ကန့ၣ်အဃိန့ၣ် တကၠိဖိဘျီန့ၣ် အဝဲဒၣ် drone န့ၣ် ဟဲက့ၤပၢၢ်ထီၣ်ဒီး ဟဲက့ၤပၢၢ်ထီၣ်လၢဟံးအဝဲသ့ၣ်ဆ့ၣ်နီၤအိၣ်ဖှိၣ်တၢ်လီၢ်လၢန့ၣ် အကၤဝဲဒၣ် အ Japan drone အ Japan စဲးမးနီၤ, စဲးလၢအဝဲဒၣ်တြီတံၢ်ဝဲဒၣ် drone သ့ၣ်တဖၣ်န့ၣ် တၢ်တအိၣ်ဘၣ်မးနီၤ, ထံၣ်ဝဲဒၣ်လၢပှၤဆ့ၣ်နီၤအိၣ်လၢဟံး ဒဲတဖျၢၣ်ပူၤနီၤ, ကွၢ်ကၠိဝဲပှၤကညီဖဲန့ၣ်တဖုန့ၣ်ဒီး ကွၢ်ကၠိဝဲအိၣ်န့ၣ်ဃီဒီး အဝဲဒၣ် drone န့ၣ် ပှၤပျဲလီၤညီဝဲဒၣ်မ့ၣ်ပိၢ်ဖဲဒၣ်ဒဲတဖျၢၣ်ပူၤန့ၣ်နီၤ, ပှၤပျဲဖဲဒဲတဖျၢၣ်ပူၤန့ၣ် ပှၤတသ့ၣ်ညါလၢအခိၣ်နၢ်အိၣ်ဖှိၣ်ဖဲန့ၣ်က့ဘၣ်တဒၣ်, ဒီးသ့ၣ်ညါဝဲလၢ ပှၤပျဲလီၤ drone ဖဲန့ၣ်ဘျီန့ၣ် တၢ်ဘၣ်ဝဲဒၣ်ဖးခၢၣ်ဒၢဖဲန့ၣ်ဘျီဒီး ဒုၣ်ဒါသုးမီၤစိရိၤန့ၣ် သံဝဲဒၣ် တၢ်ကစီၣ်ပာ်ဖျါအသိးန့ၣ် ဃုဂၤမးနီၤ, သံဝဲဒၣ်ခဲလၢာ်န့ၣ်လီၤနီၤ. Kamikaze drone န့ၣ် ခီပညီလၢ ဒုတိယကမ္ဘာစစ် နီၤ လၢတၢ်ဒုးခံဘျီလၢပှၤသူဝဲဒၣ် ဖုခီၣ်သ့ၣ်တဖၣ်န့ၣ် သူဝဲဒၣ်လၢ ယုၢ်အမံၤလၢ kamikaze မးနီၤ, ပှၤနီၣ်ကဘီယူၤဒီးတူၢ်သံသးယံၤနီၤ, တၢ်ဖုခီၣ်န့ၣ် တူၢ်သံသးမးနီၤ, ယူၤထံဃီန့ၣ် တၢ်လီၤဝဲထံဃီဖဲန့ၣ် ကဘီယူၤယူၤတၢ်ဝဲဖဲန့ၣ် သံဃုာ်ဝဲန့ၣ်, တၢ်မံၤတဖျၢၣ်ခဲန့ၣ် ပဝဲဒၣ်လၢ ကညီတၢ်ပၢဆှၢကရူၢ်ဒီး ပထုးထီၣ်သူကဒါက့ၤဝဲလၢ kamikaze မးနီၤ, တၢ်ဒုးလၢ ဘျဲလီၤဝဲ drone သ့ၣ်တဖၣ်န့ၣ် ယူၤဖဲန့ၣ် လီၤတဲာ်ဖဲန့ၣ် ဟးဂီၤကၠီၣ်ဒီး drone သ့ၣ်တဖၣ်န့ၣ် တၢ်ဟးတၢ်လဲၤခးဝဲဒၣ်န့ၣ် ခဲအံၤတၢ်မၤယဲယဲအခိၣ်န့ၣ် ပှၤဃုဂၤန့ၣ် သံဝဲကျါဃံကျါန့ၣ်လီၤနီၤ. ပှၤသံဃုဂၤအကျါန့ၣ် တၢ်ပၣ်ဃုာ်ဝဲသ့ၣ်ညါအမံၤတဂၤ ကိးဝဲလၢ ညူဝင်းလှိုင် နီၤ. တၢ်ညူဝင်းလှိုင် ခီန့ၣ် မ့ၢ်အကဲဝဲဒၣ် သုးခိၣ်သုးနၢ်အပတီၢ်ထဲလဲၣ်န့ၣ် ပသ့ၣ်ညါဘၣ်နီၤ. ဒီးခိၣ်နၢ်လၢအဂၤခၢၣ်န့ၣ် ပှၤဖီခိၣ်န့ၣ် သံဝဲဒၣ်ဃုဂၤတုၤလၢဃိးဂၤညါမးနီၤ. အဝဲန့ၣ်မ့ၢ်တၢ်ကစီၣ်လၢအမ့ၢ်န့ၣ်လီၤနီၤ. ဒီးပှၤလဲၤနုာ်လီၤမၤတၢ်န့ၣ် kamikaze drone သ့ၣ်တဖၣ်န့ၣ် ကမ့ၢ်ဝဲလၢ တဲဝဲဒၣ် ကမ့ၢ်ဘီၣ်သိၣ်ဘီၣ်သုးကျိၤနီၤ, ဘၣ်လဲၤသုးခိၣ်ကၠီၤဟ့နီၤ, သုးခိၣ်ကၠီၤဟ့ပာ်ဖျါဝဲဒၣ်န့ၣ်လီၤနီၤ. ဒီးဘီၣ်သိၣ်ဘီၣ်သုးကျိၤန့ၣ် ခဲအံၤန့ၣ် သုးခိၣ်လၢအမံၤအိၣ်တဘျုးဂၤညါလၢပာ်ဖျါနီၤ, သုးခိၣ်ကၠီၤသဲၣ်ကီးနီၤ ကဲလၢန့ၣ်လံနီၤ, ဒုးယၤခိၣ်လၢနီၤ လီၤကအိၣ်တၢ်လီၢ်ခံကရဲၣ်ကျဲၤနီၤ, ခဲအံၤန့ၣ် အဝဲဒၣ်သုးကျိၤခိၣ်လၢကၠီၤဟ့နီၤနီၤ, ဒီးသုးကျိၤခိၣ်န့ၣ် အိၣ်ဒံးတဂၤဒီး ကိးမံၤ ကိုဇွဲမံၤ ကိုဇွဲ န့ၣ်နီၤ မံၤတဖျါနီတဂ့ၤနီၤ, အဝဲန့ၣ်လီၤလးတဲတၢ်ဆူၣ်မးန့ၣ် ကန့ၣ်မ့ၢ်လၢအဝဲဒၣ်တီနီၢ်ကစၢၢ်ခီၣ်ထံးတပၤန့ၣ် ကီးဝဲဒၣ်သုးကျိၤန့ၣ် ပံးခါဖဲန့ၣ် ခးဝဲဒၣ်ဒုၣ်ဒါသုးမီၤစိရိၤန့ၣ် ဒုၣ်ဒါသုးမီၤစိရိၤတိၢ်တၢ်မညါတပၢၢ်ဒံးဘၣ်နီၤ, အိၣ်ဝဲဒၣ်န့ၣ် ဘၣ်ဃးလၢသုးကျိၤဟီန့ၣ်ဒီး အခီပညီသုးကျိၤခိၣ်တၢတဂၤမ့ၢ်လၢစီၤကီၢ်မးနီၤ, စံးဝဲဒၣ်န့ၣ်လီၤနီၤ, အဝဲမ့ၢ်တၢ်ကစီၣ်လၢအမုာ်လီၤမးနီၤ. ဒုၣ်ဒါသုးမီၤစိရိၤန့ၣ် ဒ်သိးတၢ်ကစီၣ်ပာ်ဖျါမုၢ်ဂီၤန့ၣ် ပတဲလၢ လဲၤထီၣ်တုၤလၢဝဲဒၣ် မၠၣ်ဝတံၤတနီၤလံမးနီၤ, ဘၣ်နုၤလဲၤတုၤဝဲမၠၣ်ဝတံၤန့ၣ် လၢတုၤဝဲမၠၣ်ဝတံၤန့ၣ် ကဲသးလၢ ဘၣ်တဲဒ်လဲၣ်, အလဲၤဝဲလၢဟုတဝီဖိန့ၣ်နီၤ, ဒီးတၢ်ကစီၣ်န့ၣ် ပထံၣ်ဘၣ်ဒီးနီၤ တၢ်ကစီၣ်ပဖီၣ်လီၤထံတဘၣ်, တဲဝဲဒၣ် ဟဲထီၣ်ဝဲလၢတဲ KNU KNLA PC တပၤန့ၣ် တၢ်ဆှၢထီၣ်အိၣ်က့နီၤ တၢ်ကစီၣ်ပာ်ဖျါန့ၣ်အိၣ်န့ၣ် ဒီဒူၣ်ဒီထၢနီၤ, ဆူရှဲပြါလီၤခဲအံၤန့ၣ်, မ့ၢ်ဖဲလဲၣ်တဖုမၤစၢၤဖဲလဲၣ်တဖုန့ၣ် နၢ်ပၢၢ်လၢၤဘၣ်နီၤ, သုးခိၣ်ဆံသူဝဲန့ၣ် သုးခိၣ်ဆံသူတၢ်ကစီၣ်န့ၣ် လၢ KIC က့ၤ post ဒီးဝဲတၢ်ကစီၣ်ကွဲးလၢပှၤကညီကျိာ်ယထံၣ်အီၤလံနီၤ, တဲဝဲသုးခိၣ်ဆံသူန့ၣ် ဒ်သိးတဲနီၤ အိၣ်တၢ်ပၢၢ်ဆၢနီၤ အဝဲန့ၣ်အိၣ်တၢ်ပၢၢ်ဆၢနာ်က့ တၢ်တညီလီၤဂီၢ်က့ဘၣ်နီၤ, အဝဲဒၣ် ကဘၣ်တဲဒၣ်ဒီးစိဝဲက့ၤ, ခံမံၤလၢအဝဲဒၣ် အပှၤကလုာ်တပၤနာ်က့ ကဘၣ်ကွၢ်ထံကွၢ်ဆိကမိၣ်ယနီၤ အဝဲဃီန့ၣ် ကဲထီၣ်ပှၤကညီတဂၤအံၤအဃိန့ၣ်, နာ်က့န့ၣ် တၢ်ကစီၣ်ပာ်ဖျါအသိးန့ၣ် ပှၤတနာ်အီၤဘၣ်နီၤ သုးခိၣ်ဆံသူန့ၣ် မ့ၢ်တဲတၢ်ကတိၤလၢအလိၤလိၤအလၢလၢန့ၣ် ပှၤတနာ်အီၤနီတဂၤလၢၤဘၣ်ခဲအံၤန့ၣ်, အတၢ်ကစီၣ်န့ၣ် ပှၤတကိးလၢ KNA လၢၤဘၣ်နီၤ ပှၤကွဲးလၢ BGF လီၤခဲအံၤနီၤ, အဘၣ်လံနီၤ အဝဲဒၣ်ဃ့ထီၣ်ဝဲလၢစိဝဲမးနီၤ ကမၤဝဲတၢ်ထီၣ်တုၤဆၢကတီၢ်ခဲအံၤန့ၣ် ကဘၣ်ကဆီတလဲအသးလၢတၢ်ကရၢကရိတခါန့ၣ် အတဲဝဲဒ်န့ၣ်မးနီၤ ပှၤသ့ၣ်ညါတၢ်အကူၣ်ခဲလၢာ်လံနီၤခဲအံၤန့ၣ် အံၤတခါန့ၣ် တဲဝဲလၢမၠၣ်ဝတံၤ တၢ်ထီၣ်ဒုးနီၤ ဒုၣ်ဒါသုးမီၤစိရိၤခါန့ၣ် သူဝဲဒၣ်ကဘီယူၤ အဝဲဒၣ်တၢ်ဒုးသ့ၣ်တဖၣ်န့ၣ် ဆူၣ်ဆူၣ်ကလဲာ်နီၤ မၤဝဲဒၣ်မးနီၤ, ဝဲဒၣ်ကညီတၢ်ကစီၣ်ဖိကရၢ ကညီတၢ်ကလုာ်တၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်သုးပာ်ဖှိၣ်န့ၣ်နီၤ လဲၤထီၣ်သ့န့ၢ်ဝဲမၠၣ်ဝတံၤဝ့ၢ်ဝံၤလီၤက့ၤန့ၣ် တၢ်ကစီၣ်ဒီးပာ်ဖျါထီၣ်သ့န့ၢ် ဘၣ်ဆၣ်နာ်က့လၢဝဲလၢပှၤန့ၣ် ပတဲလၢထီၣ်သ့တန့ၢ်ဘၣ်နီၤ, မ့ၢ်တၢ်လၢထီၣ်သ့န့ၢ် ဝဲနုာ်လၢဝ့ၢ်ပူၤမးနီၤ, အဃိတဲဝဲလၢ တၢ် KIC တၢ်ကစီၣ်မးနီၤ KIC တၢ်ကစီၣ်တဲဝဲဒီးကတဲဝဲလၢဝဲဒၣ်ပှၤကညီတပၤကနၣ်မုာ်အံၤမးနီၤ, ပထီၣ်သ့န့ၢ်ဝဲဒၣ် မၠၣ်ဝတံၤဝ့ၢ်ဝံၤအလီၢ်ခံန့ၣ်နီၤ ဒုၣ်ဒါသုးမီၤစိရိၤတဖၣ်န့ၣ် ဟဲထီၣ်မၤဝဲဒၣ်ကလံၤတၢ်ဒုးန့ၣ် သူဝဲလၢအဂံၢ်အဘါ တလၢတလိာ်မးနီၤ အလိယံၤန့ၣ် အါဂီၢ်ဟဲနုာ်လီၤမၤတၢ်ထီၣ်ဒုးန့ၣ် အဝဲဒၣ်တၢ်ပၢဆှၢကရူၢ်ဒီးပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ, ဒ်သိးမၠၣ်ဝတံၤဝ့ၢ်ကန့ၢ်က့ၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲအဂံၢ်အဘါန့ၣ် လၢအကယၤလၢအကယၤမးနီၤ လံအဂံၢ်အဘါန့ၣ် ပာ်ဖျါပှၤ 500 နီၤ, တၢ်ကစီၣ်ယကနၣ်ဝဲလၢကီၢ်ကၠီၣ်တဲၣ်တဲဝဲန့ၣ် လၢအဂၤလၢကထိနၤန့ၣ်နီၤ ကန့ၣ်အသိးန့ၣ် သူဝဲဒၣ်ကလံၤတၢ်ဒုးဒီးသူဝဲဒၣ်လၢဟီၣ်ခိၣ်မ့ၣ်ပိၢ်ခိၣ်တၢ်ဒုးသ့ၣ်တဖၣ်န့ၣ်ဒီး အဂံၢ်ဘါအါမးနီၤ, ကလံၤတၢ်ဒုးန့ၣ် ဟဲထီၣ်တၢ်မံယါလီၤခးလီၤန့ၢ်ဝဲဒၣ် အစ့ၢ်ကီးနီၤ ကျိဖးဒိၣ်လၢဟီၣ်ခိၣ်ဃာ်ဝဲသ့ၣ်နာ်က့ ဟဲထီၣ်လၢကျိဖးဒိၣ်န့ၣ် ခးလီၤဒူသဝီသ့ၣ်တဖၣ် ဟဲထီၣ်ဝဲဒၣ် အသုးနီၣ်ဂံၢ်နီၣ်ဒွးအါဂီၢ်န့ၣ် ပာ်ဖျါဝဲအသိးန့ၣ် သ့ၣ်ညါဘၣ်လံန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤဖဲမၠၣ်ဝတံၤသ့ၣ်ငါညီနောင်န့ၣ် ကဟဲထီၣ်ကဒါက့ၤဝဲအဃိန့ၣ် ခဲအံၤန့ၣ် သူဝဲဒၣ်ကလံၤတၢ်ဒုးန့ၣ် ဆၢတဲာ်မး ကိးမုၢ်နံၤဒဲးလီၤနီၤ. အကဘီယူၤန့ၣ် ပိာ်မၤန့ၣ် ဟဲယူၤဝဲတနံၤန့ၣ် ခံဘ့ၣ်သၢဘ့ၣ်နီၤ, ဟဲယူၤဟဲဆၣ်ကွၢ်တၢ်က့ၤလီၤ ဟဲခးလီၤတၢ်က့ၤ အိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤနီၤ. ဒ်န့ၣ်အသိးဒၣ် ဟဲထီၣ်ဝဲဒၣ်ဂံၢ်အဘါအါဂီၢ် သူဝဲဒၣ်တၢ်စုကဝဲၤလၢကျိဖးဒိၣ်သ့ၣ်တဖၣ် ဟဲခးဝဲဒၣ်ကိးမုၢ်နံၤဒဲးဆူၣ်ဆူၣ်ကလဲာ်န့ၣ်လီၤနီၤ. ဒီးပဝဲတၢ်ပၢဆှၢကရူၢ်သ့ၣ်တဖၣ်န့ၣ်ဒီး တြီဆၢခီၣ်ဒုးအီၤသ့ၣ်တဖၣ်န့ၣ် ဖဲ ကီးတရံးဝ့ၢ် ကီးတရံးဝ့ၢ်ကစၢၢ်ခီၣ်ထံးမးနီၤ, အိၣ်ဟဲထီၣ်တုၤဝဲဖဲန့ၣ် အိၣ်ပတုာ်ဝဲဖဲန့ၣ်လီၤနီၤ. ကတိၤဝဲဆူတၢ်မၤတိၤဝဲတပၢၢ်ဘၣ်မးနီၤ. ကန့ၣ်အသိးန့ၣ် ခဲအံၤန့ၣ် ဒုၣ်ဒါသုးမီၤစိရိၤန့ၣ် သူဝဲအဂံၢ်အဘါလၢတၢ်အီသူက့ၤလီၤနီၤ, လၢဝဲလၢအသးအီသူက့ၤလီၤ. ဘၣ်ဆၣ်န့ၣ် တိၤဝဲတပၢၢ်ဒံးဘၣ် ဒ်သိးတၢ်ကစီၣ်ပာ်ဖျါအသိးန့ၣ်နီၤ. ဒီးတၢ်ကစီၣ်ဒ်သိးပတဲမုၢ်ကိၣ်န့ၣ် အဝဲဒၣ် ပှၤတိစၢၤမၤစၢၤဒီးအိၣ်ဒံးနီၤ, KNU KNLA PC နာ်က့န့ၣ် တၢ်ဆှၢထီၣ်ဝဲဒၣ်ကျဲ လၢအဝဲတကပၤနီၤ, ဆှၢထီၣ်ဝဲက့ၤအသုးကျိၤသုးတၢ်န့ၣ် ဒီးတနီၤနီၤန့ၣ် ဟဲထီၣ်ဝဲလၢတဲ အယၤသးန့ၣ်နီၤ ထီၣ်ဒိးထီၣ်ကါ, ဟဲထီၣ်တုၤလၢမၠၣ်ဝတံၤလီၤန့ၣ် ကျိန့ၣ်အိၣ်ပာ်လၢမၠၣ်ဝတံၤလံနီၤ, ကျိလၢမၠၣ်ဝတံၤလံခီန့ၣ် ကျိလၢပှၤသ့န့ၢ်ဝဲလၢမဟါ သင်္ဃန်းညီနောင် ကျိသ့ၣ်တဖၣ်န့ၣ် 500 600 မးနီၤ, ပဟ့ၣ်လီၤက့ၤလၢကၠီလဲၣ်သ့ၣ်ညါနီၤ, တၢ်ကစီၣ်န့ၣ် ပာ်ဖျါဝဲ တဲလၢဟ့ၣ်လီၤက့ၤလံမးနီၤ, ဟ့ၣ်လီၤက့ၤဒ်ဟ့ၣ်လီၤက့ၤဘၣ်, မီၤစိရိၤန့ၣ် ဃ့က့ၤဝဲနီၤ, ဃ့က့ၤဝဲလံ, ဃ့က့ၤဝဲတကးမး တၢ်ကစီၣ်ပာ်ဖျါ ယကွၢ်လၢတၢ်ကစီၣ်တနီၤနီၤပာ်ဖျါန့ၣ်, ဒုၣ်ဒါသုးမီၤစိရိၤန့ၣ် ဃ့က့ၤဝဲဒၣ်ကျိလၢ BGF န့ၣ်, စးထီၣ်လၢအကဲထီၣ် BGF အခါ မီၤစိရိၤန့ၣ် တၢ်ဟ့ၣ်လီၤကျိက့ၤန့ၣ်တၢ်, ကျိတဂၤန့ၣ် ဃ့က့ၤဝဲက့ၤ တကးဒံးဘၣ်ကျိလၢအသ့န့ၢ်ဝဲဖဲ သင်္ဃန်းညီနောင် သ့ၣ်တဖၣ်န့ၣ် ဃ့က့ၤဝဲက့ၤနီၤ, တၢ်ကစီၣ်န့ၣ် ပာ်ဖျါထဲန့ၣ်ယါနီၤ, ဆိကမိၣ်ဃ့က့ၤဝဲကျိဖဲမဟါလၢပှၤသ့န့ၢ်ဝဲဖဲ သင်္ဃန်းညီနောင် နီၤ တမ့ၢ်ဘၣ်, အနီၢ်တၢ်လၢအပူၤတ့ၢ်လၢအကဲဝဲဒၣ် BGF ကျိသ့ၣ်တဖၣ်နာ်က့န့ၣ် အကဲယဲဆၢကတီၢ် အဝဲ မ့ၢ်အီၤလၢဟ့ၣ်လီၤကျိသ့ၣ်တဖၣ်မးနီၤ, တၢ်ဃ့က့ၤဝဲခဲလၢာ်ခဲအံၤန့ၣ်, မ့ၢ်တဟ့ၣ်က့ၤဘၣ်န့ၣ် ခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါအသိးန့ၣ် ကထီၣ် ကမၤလီၤဘျဲးတၢ်ရွှေကုက္ကိုမးနီၤ, တဲပျံၤတၢ်ဖုးဝဲန့ၣ်, မ့ၢ် သုးခိၣ်ဆံၣ်သူးမ့ၢ်ကပျံၤဝဲက့ၤဧါ, ဘၣ်တၢ်ကပျံၤဝဲ သုးခိၣ်ဆံၣ်သူးန့ၣ် အဝဲဒၣ် အဝဲန့ၣ် အခိၣ်နူာ်ဂ့ၤမးန့ၣ် သုမၤတဲနီၤ ဒီးတၢ်ကစီၣ်ခဲလၢာ်တဟါညါအိၣ်ပှဲၤလံနီၤ, စံးဘျုးပှၤမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီနီၤ, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ, တၢ်ဘျုး.